လံာ်စီဆှံအဆၢဖိတဖၣ်ဘၣ်ဃးဒီး ယွၤအတၢ်ဆိၣ်အၢ. တၢ်ကတိၤဒိအဆၢဒိၣ် 3 အဆၢဖိ 33 တုၤလၢ 34. ယွၤအတၢ်ဆိၣ်အၢအိၣ်ဝဲလၢပှၤတတီတလိၤအဟံၣ်ပူၤ, မ့မ့ၢ်ဆိၣ်ဂ့ၤပှၤတီပှၤလိၤအအိၣ်အဆိးအလီၢ်လီၤ. မၤတရီတပါပှၤမၤတရီတပါတၢ်, မ့မ့ၢ်ဟ့ၣ်ဘျုးဟ့ၣ်ဖှိၣ်တၢ်လၢပှၤအသူၣ်စူၤအသးစူၤလီၤ. ဝံမၤလကံအဆၢဒိၣ် 2 အဆၢဖိ 2. သုမ့ၢ်တကနၣ်ဘၣ်, သုမ့ၢ်တကွၢ်ဆိကမိၣ်ဘၣ်ဒ်သိးသုကမၤလၤကပီၤယမံၤဘၣ်ဒီး, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ယကမၢလီၤတၢ်ဆိၣ်အၢဟဲဘၣ်သု, ဒီးယကဆိၣ်အၢသုတၢ်ဆိၣ်ဂ့ၤလီၤ. မ့ၢ်မၤယဆိၣ်အၢလံအီၤလၢသုတကွၢ်ဆိကမိၣ်ဘၣ်အဃိလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 15. ဒီးတၢ်ကမၤအသးလၢနမ့ၢ်တဒိကနၣ်ဘၣ်ယွၤနကစၢ်အကလုၢ်အကထါဒ်သိးနကတိၢ်န့ၢ်, ဒ်သိးနကမၤအတၢ်မၤလိာ်, ဒီးအတၢ်သိၣ်တၢ်သီခဲလၢာ်လၢယမၤလိာ်နၤလၢမုၢ်မဆါတနံၤအံၤဘၣ်ဒီး, ကယဲၢ်တၢ်ဆိၣ်အၢတဖၣ်အံၤကဘၣ်နၤ, ဒီးချုးန့ၢ်နၤလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 16. နကဘၣ်တၢ်ဆိၣ်အၢလၢနၤလၢဝ့ၢ်ပူၤ, ဒီးနကဘၣ်တၢ်ဆိၣ်အၢနၤလၢပှၢ်လၢ်ကျါလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 17. တၢ်ဆိၣ်အၢကဘၣ်နဃ့ၢ်ဧိၤကုဧိၤဒီးနမၤကိၢ်အကျိၤလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 18. တၢ်ဆိၣ်အၢကဘၣ်နဒၢလီၢ်အတၤသၣ်, ဒီးနဟီၣ်ခိၣ်အတၤသၣ်, ဒီးနဂီၤဘုၣ်ဂီၤဖံးဒီးနသိနမဲာ်တဲးလဲးအတၢ်အါထီၣ်လီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 19. တုၤနဟဲနုာ်ဒီး, နကဘၣ်တၢ်ဆိၣ်အၢ, ဒီးတုၤနဟးထီၣ်ဒီး, နကဘၣ်တၢ်ဆိၣ်အၢလီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 20. ကယဲၢ်တၢ်လၢနပာ်နစုလၢအလိၤဒ်သိးနကမၤတၢ်ခဲလၢာ်အပူၤန့ၣ် ယွၤကမၢလီၤတၢ်ဆိၣ်အၢ, ဒီးတၢ်ကိၢ်တၢ်ဂီၤ, ဒီးတၢ်နးတၢ်ဖှီၣ်ဆူနအိၣ်တုၤနကတုၤလၢတၢ်ဟးဂီၤ, ဒီးတုၤနကတုၤလၢတၢ်ဟးဂူာ်ဟးဂီၤချ့သဒံးလၢနမၤတၢ်အၢ လၢနလဲၤသဒၣ်ယၤအဃိန့ၣ်လီၤ. ယဲၢ်မိၤၡ့အဆၢဒိၣ် 28 အဆၢဖိ 21 တုၤလၢ 22. ယွၤကဒုးစဲဘူးနၤဒီးတၢ်သံသတြိာ်တုၤအမၤလၢာ်နၤလၢထံဂုၤကီၢ်ဂၤအပူၤဖဲနလဲၤနုာ်ဒ်သိးနကမၤန့ၢ်အီၤလီၤ. ဒီးယွၤကကျီကွံာ်နၤလၢတၢ်ဃဲၤထီၣ်ကွံာ်, ဒီးတၢ်ညၣ်ဂိၢ်ကိၤ, ဒီးလၢတၢ်ညၣ်ဂီၢ်ကွၢ်, ဒီးလၢတၢ်ကူၣ်တံာ်သး, ဒီးလၢဟီၣ်ခိၣ်ဃ့, ဒီးလၢဘုစဲၤသိး, ဒီးလၢဘုဘၣ်တၢ်ဆါ, ဒီးကလိၤနၤတုၤနတုၤလၢတၢ်ဟးဂူာ်ဟးဂီၤလီၤ. မးသဲအဆၢဒိၣ် 25 အဆၢဖိ 41. တနုၤတစုကစံးဘၣ်ပှၤအိၣ်လၢစုစ့ၣ်တဖၣ်န့ၣ်, ပှၤလၢအဘၣ်ဆိၣ်အၢသ့ၣ်ဧၢ, ဟးဖးဒီးယၤဆူမ့ၣ်အူအထူအယိာ်အပူၤလၢအကတဲာ်ကတီၤပာ်န့ၢ်မုၣ်ကီၤလံၢ်ဒီးအကလူးတဖၣ်အဂီၢ်တက့ၢ်. ဧ့ၤဘြံၤအဆၢဒိၣ် 6 အဆၢဖိ 8. မ့မ့ၢ်တၢ်လၢအဒုးမဲထီၣ်တၤဆူၣ်တၤမဲ, ဒီးတၤဆူၣ်တြံၤဘလူးန့ၣ်, ဘၣ်တၢ်ညိကွံာ်အီၤ, ဒီးအိၣ်ဘူးဒီးတၢ်ဆိၣ်အၢဒီးအကတၢၢ်မ့ၢ်တၢ်ဆူးထီၣ်ကွံာ်အီၤလီၤ. ဝံမၤလကံအဆၢဒိၣ် 1 အဆၢဖိ 14. ဒီးပှၤလီတၢ်ဖိလၢအအိၣ်ဝဲဒီးတၢ်အဖါလၢအသိဒီးအမဲာ်တဲးလဲးအကျါ, ဒီးဆိၣ်တၢ်, ဒီးလုၢ်ယွၤလၢတၢ်ဟးဂီၤန့ၣ် ဘၣ်တၢ်ဆိၣ်အၢဝဲလီၤ. အဂ့ၢ်ဒ်အံၤ, ယမ့ၢ်စီၤပၤဖးဒိၣ်, တၢ်သုးမုၢ်ဂီၢ်မုၢ်အယွၤစံးဝဲဒၣ်, ဒီးပှၤကပျံၤယမံၤလၢပှၤကလုာ်တဖၣ်အကျါလီၤ. ဝံယၡါယၤအဆၢဒိၣ် 24 အဆၢဖိ 6. မၤသးဒ်န့ၣ်ဒီးတၢ်ဆိၣ်အၢအီၣ်ကွံာ်ဟီၣ်ခိၣ်, ဒီးပှၤလၢအအိၣ်လၢအပူၤတဖၣ်န့ၣ် တူၢ်တၢ်ဒဲးဘးလီၤ. မၤသးဒ်န့ၣ်ဒီးပှၤဟီၣ်ခိၣ်ဖိလၢာ်ကွံာ်ဝဲ, ဒီးပှၤကညီလၢအအိၣ်လီၤတဲာ်တဖၣ်န့ၣ် မ့ၢ်စှၤဂၤလီၤ. 1 မိၤၡ့အဆၢဒိၣ် 12 အဆၢဖိ 3. ဒီးပှၤလၢအဆိၣ်ဂ့ၤနၤန့ၣ် ယကဆိၣ်ဂ့ၤအီၤ, ဒီးပှၤလၢအဆိၣ်အၢနၤန့ၣ် ယကဆိၣ်အၢအီၤလီၤ. ဒီးပှၤဟီၣ်ခိၣ်ဖိအဒူၣ်ခဲလၢာ်ကဘၣ်တၢ်ဆိၣ်ဂ့ၤလၢနပူၤလီၤ. 1 မိၤၡ့အဆၢဒိၣ် 3 အဆၢဖိ 17. ဒီးစံးဘၣ်ပိာ်ခွါန့ၣ်, မ့ၢ်နဒိကနၣ်နမါအကလုၢ်ဒီး အီသံးသၣ်လၢယမၤလိာ်နၤအီၣ်အီၤတဂ့ၤန့ၣ်ဒီး, ဟီၣ်ခိၣ်ဘၣ်ဆိၣ်အၢလၢနဃိလီၤ. နကအီၣ်တၢ်ဘၣ်ဃးဒီးအီၤ အိၣ်ဒီးတၢ်ဘၣ်ကိၢ်ဘၣ်ဂီၤ, မုၢ်နံၤလၢနမူခဲလၢာ်လီၤ. 1 မိၤၡ့အဆၢဒိၣ် 3 အဆၢဖိ 14. ဒီးကစၢ်ယွၤစံးဘၣ်ဂုၢ်န့ၣ်, မ့ၢ်နမၤတၢ်အံၤဒီး, နဘၣ်ဆိၣ်အၢနၤန့ၢ်ဆၣ်ဧိၤကီၢ်ဧိၤအဒၢ, ဒီးဆၣ်ဧိၤကီၢ်ဧိၤအမံၤလၢပှၢ်လၢ်ကျါခဲလၢာ်တက့ၢ်လီၤ. နဘၣ်ဟးလၢနဟၢဖၢ, ဒီးနဘၣ်အီၣ်ဟီၣ်ခိၣ်အကမိၣ်မုၢ်နံၤလၢနမူခဲလၢာ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.